တၢ်အီၣ်ဝံၣ်မး နကွၢ်တၢ်ဖိသၣ်ဒိၣ် Thanksgiving. Happy Thanksgiving. Oi, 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 don't do that. Oh my God, you too. မၤဒုးအီၣ် Thanksgiving တၢ်အီၣ်. တဂၤဖီဒၣ်လဲၣ်, အိၣ်ဘ့ၣ်ယူၤမး. Good job, good job. တၢ်ဟးရၣ်မတၤလဲၣ် မ့ၢ်ကၠီ မ့ၢ်ဝဲလဲၣ်. တ့အီၣ်တၢ်သ့မး စဒိးတ့အီၣ်သ့မးန့ၣ်. ဒီးဝဲဒၣ်လၢ အိၣ်ယၤ no time ဝဲ သုမံဒီယုၢ်ဒီး ဒဲဒဲ fruit salad, fruit salad. အဖိသၣ်ဒိၣ်အံၤ Thanksgiving ပှၤမၤ Thanksgiving လၢစုပှဲၤဖိယဲ လဲၤမၤ Thanksgiving တၢ်ခဲကျါတဂၤဒီး တၢ်က့ၤတ့ခါက့ၤလီၤ Thanksgiving တၢ်ခဲကျါ ဖးန့ၣ် မံနီၣ်ထံၣ်ဝဲ စးလၢမနၤတ့ခါမံနီၣ်ထံၣ် ဟဲက့ၤတဝီလံ ဟဲက့ၤတုၤဖိလံတဝီဝံၤလဲၤဒီးတဝီ လဲၤတဝီညါဒုး န့ၣ် one န့ၣ် ဘိးကဲထီၣ်စံရိမးလံ အီၣ်လီၤထံလီၤထံလီၤထံ တၢ်ဟဲတပာ်ဒီး grape ကိၢ်ကၠီ ပာ်ဒီးအဝဲဒၣ် စပံးန့ၣ် စပံးတၢ်န့ၣ်ကိၢ် chocolate ဘၣ် မ့ၢ်တလဲၤအံၣ် မ့ၢ်တလဲၤအံၣ် မ့ၢ်တလဲၤအံၣ်. အီၣ်ဘၣ်ကညီတၢ်အီၣ်အိၣ်နီၢ်ကီၢ် ဟဲကလီၤဝဲတၢ်အီၣ်. ဝဲလီၤနီၤ ဒံးပှၢ်သ့ၣ် ဝဲဒၣ်ဒံးပှၢ်သ့ၣ် ပတၢ်ပာ်အီၣ်ဒီးဝဲလီၤ က့ၤလီၤတၢ်မူလၢခံတဘ့ၣ် bye bye guys, bye bye, look, yeah, okay, see you guys.